ဂီၤလီၤက့ၤနီၤ, ဂီၤမီၢ်တကိးဒီပုၢ်ဒီဝဲၢ် ကိးဒံကိးဂၤဒဲးသရၣ်သမါနီၤ, တနံၤညါတဂီၤညါခီအံၤ အဝဲဒၣ်အံၤပြၢးအသၣ်နီၤ, ပြၢးအသၣ် ကဟဲတ့ကသံၣ်မး, အဃိန့ၣ် တၢ်လၢပြၢးသၣ်န့ၣ် အဝဲပှၤ ပဒ်သိးလၢ ပတဲဒ်လဲၣ်, အနီၢ်ကီၢ်န့ၣ် ယဆိကမိၣ်ယကဆှၢန့ၢ်မုၢ်ဂၤတဂၤလၢဘဲကျိးယဲဒီး ယကျဲတဖျိဘၣ်, ယလဲၤတချုးက့ဘၣ်ဒီး အဃိသတးန့ၣ် ဆှၢတချုးဘၣ် အိၣ်ဒီဒူၣ်ဒီထၢ, အယဟဲက့ၤကၠီတတဲနီၤ, အလၣ်ဃီဒီး ကၠီကၠီဘီ က့ၤပာ်န့ၢ်ဝဲဒၣ် ပှၤလၢအမၢလီၤ, မ့မ့ၢ်အသၣ်ဃီန့ၣ် ယကဆှီလီၤတကဘျံးတကဘျံးဒီး ယကတုၤထီၣ်လၢဆှါအလိၤန့ၣ် သၣ်ဃ့ဒီး လၢခံကတၢၢ်န့ၣ်နီၤ ယကက့ၤမၤဝဲဒၣ်ကသံၣ်နီၤ, ဒွံးအီၤဒီးကွဲကၠီ, မ့တမ့ၢ်စုၣ်ဒီးကွဲကၠီ အန့ၣ်လီၤနီၤ, အဲၣ်ဒိးသံကွၢ်တၢ်မံၤယၤ, အဝဲအဂ့ၤကသံၣ်ကလဲၣ်မံၤလဲၣ် နတဲပျးဒံး တဂ့ၤတဂ့ၤနကွၢ်မး ကၠီဘီအံၤ အခိၣ်ထီၣ်လီၤကလၢပှၤနူနူပ့ၤနထံၣ်ဧါအံၤ, ထီၣ်လၢနူနူပ့ၤတဂ့ၤဘၣ်သ့ဝဲလဲၣ်, အဂ့ၤလၢ အဂ့ၤဒုးဘါမး အဂ့ၤလၢ အဂ့ၤကလံၤကလီ ကလဲၣ်မံၤလဲၣ်, အဝဲဒၣ်အံၤနီၤ အဘၣ်လိာ်သးဒီး ကလံၤပှၤလၢကလံၤဒိၣ်သ့ၣ်တဖၣ်န့ၣ်, အီၣ်မ့ၤအဆါပှၤကမီလီၤဘၣ်န့ၣ် ပှၤဟုးဖၢထီၣ်, မ့တမ့ၢ်လီၤပှၤခိၣ်ဃၢမဲာ်ခံကီယူဘိထီၣ်ဒူၣ်န့ၣ် နသၣ်ဃ့အီၤဒီး နအီၣ်ခီလီၤလီၤမ့ၢ်တဝံၤအဘ့ၣ်န့ၣ် မၤကွံာ်တဂ့ၤအီၤ အဂ့ၤတၢ်လၢအဘ့ၣ်န့ၣ် ဂ့ၤဃုာ်ဒီးအဆံၣ်ခဲလၢာ်လီၤ. အဃိသတးန့ၣ် တၢ်တခါအံၤန့ၣ် အဝဲဒၣ်ယကသၣ်ဃ့ပာ်စၢၤအၢန့ၣ် ကၠီကျိၣ်သွဲၣ်ပၠးလံနီၤ ကးနးကဒံၣ်ဒံၣ်ဖိ, မဟါ လဲၤဘ့မဟါ လဲၤကလံၤထီၣ်မးဘျ့ထံၣ်န့ၣ်, မ့ၢ်ဂ့ၤကလံၤညါ အလၣ်န့ၣ် ယကယါဆိဒံး, နဂ့ၤမးနတံၢ်ထီၣ်ကဲ, အဃိန့ၣ် ခံမံၤတမံၤန့ၣ် ဘၣ်လိာ်သးသွ့တိယဲနီၤ, ပှၤလၢအသွ့တိအိၣ်န့ၣ် အဝဲ အီၣ်န့ၣ်အလီၤက့ၤနီၤ, တဂၤမၤကသံၣ်အမံၤပကသွဲၣ်လီၤနီၤ, အဘ့ၣ်ယဲဒုး ကၢၤဝံၤတဂ့ၤ ဂ့ၤခဲလၢာ်လီၤ, ခဲလၢာ်လီၤ, ဒီးတဲညါနီၤ တနံၤညါပသွဲၣ်ဝံၤယၤလၢ တကဲအံၤ ဘူဘူမးတတီၢ် ဘူဘူဖိလီၤ, လီၤလၢခါနီၤကဲနီၤ, နအီၣ်ထီၣ်ဒီး မ့မ့ၢ်ပှၤတနီၤနီၤအီၣ်တၢ်ဆံၣ်ဝံၣ်ဒီး တဒိးယွဲခါဒီး တယၢၤထီၣ်ဘၣ်ဒီးအဘ့ၣ်န့ၣ် မ့ၢ်တၢ်မ့ၢ် ယဲယမ့ၢ်အီၣ်ယအီၣ်တဘျုးတန့ၢ်လၢၤဘၣ် ဟဲကမီၣ်တကိးနီၤ, မိၣ်သးအီၣ်လဲၤကူ ပကသၣ်ဃ့အီၤဒီး ပကပာ်ဃ့အီၤလၢပူၤဒၢပူၤဒီး ပမ့ၢ်လိၣ်ဘၣ်သိကသံၣ်ဒီး ပကမၤက့ၤနီၤ, သွဲၣ်ခံဂၤနီၤ, ဘၣ်လီၤစုန့ၢ်ဘၣ်, ဒီးတၢ်ခါနူနူပ့ၤ, ယၤဆိနူနူပ့ၤ, ယၤ ဘၣ်ယၤဖးယံာ်နၤ, ဘၣ်လဲၣ်ဒဲးကျိၣ်, တၢ်ဘီကဘၣ်ယၤဖးယံာ်လဲၣ် တၢ်ဘၣ်လီၤဒိဖးယံာ်တယံာ်, အဝဲ ပကတုၤထီၣ်လၢဆှါမး ခဲကီၢ်တုၤထီၣ်ပၠးကမီၣ်တကိးယဲ ပကဘၣ်ဘျးထီၣ်လၢမ့ၢ်ခိၣ် တၢ် လီၤတဲာ်ဘၣ် ဘၣ်မၤလၢမ့ၢ်ခိၣ်တၢ် တၢ်ကိၢ်ခါတမ့ၢ်ဘၣ်န့ၣ်, ဝံၤထီၣ်ခါသွဲၣ်ညီလၢဝဲလဲၣ် ကၠီဘီ, ဒီးပမၤဝဲဒ်သိးသးခိၣ်ကွံန့ၣ်လဲၣ်, အိၣ်သးန့ၣ်လဲၣ်, ပမၤမ့ၢ်အိၣ်ခိၣ်ဝဲ, အဒိၣ်လိၤလၢမုၢ်နၤကဲ ကဲထီၣ်တၢ်အဲၣ်တၢ်ကွံပၠးလီၤ, ကဲ မုၢ်န့ၣ် ကဲကိးန့ၣ်, စံးဘျုးကဘၣ်ဃီဒီး မၤကွၢ်မၤကွၢ်ဒီး ထံဆး တဲပှဲၤ တတဲဒုး သွဲၣ်တံၢ်တၢ်ဘၣ်အံၤန့ၣ်, တၢ်ခါမုၣ်ကနီၤနူနူပ့ၤယဲ, အထီၣ်ဆံးယဲ, နတဲနမူဝဲဒၣ် အဝဲဖိအီၣ်လံန့ၣ်ခါန့ၣ်, လၢဘဲမၤမၤသးယဲလဲၣ်ဖိလဲၣ်, ဖိလၢအီၣ်ဒံးဘၣ်, သ့ၣ်ညါမးနၤ, မၤအိၣ်ကပၤထံးယဲ, အဝဲ အသူၣ်မံဟဲလဲၣ် ဟဲလၢအဝဲကၠီကျိၣ်န့ၣ်ဧါ, အခိၣ်ဒိၣ်, ပှၤတဲ ထီၣ်လၢမဲာ်ချံဒီး ထီၣ်လၢမဲာ်ချံပူၤနာ်က့ တဟးဂီၤလၢမဲာ်ချံဘၣ် ပှၤဒိၣ်ကဲကသံၣ်, ကိးတဂ့ၤကၠီတဲ, ဒီးကမီၣ်ကိးလၢမ့ၢ်ဟဲက့ၤ မ့ၢ်အဲၣ်ဒိးစးပၠးအီၣ်ပၠးနီၤ ယကပာ်ဂ့ၤန့ၢ်သုနီၤ တကိးလၢဟဲက့ၤအိၣ်ယၤနီၤ ဒုးအီၣ်ဒီးကွဲကၠီနီၤ, ဘၣ်လိာ်သးဒီးတၢ်ဆူးတၢ်ဆါတဘျုးနံၤညါ, ဒီးယတကိးတဂၤတဲဘၣ်ယၤလၢ နီၢ်သ့ၣ်နါဒီးဃ့န့ၣ်, ယမၤပာ်ဘၣ်ယကနၤဒံး, နီၢ်သ့ၣ်နါလၢပှၢ်ဃ့န့ၣ်, ပကဘၣ်ချီထံန့ၣ်ဧါ, အသူၣ်တဂ့ၤဘၣ်ပှၤလၢအအီသံးဆူၣ်မး, မ့ၢ်အီဒီးတဂီၤတကွၢ်ဟးခွးန့ၣ်အဂ့ၤ, ယသးဝဲလၢပှၤတနီၤနီၤန့ၣ် တအီနီၢ်သ့ၣ်နါထံဘၣ်, ကတဝံဝဲထဲဝဲတခါန့ၣ်လီၤ. မ့ၢ်လၢယပှ့ၤဘၣ်သီၣ်ဘၣ်ပှၤမံၤနီတဂၤဘၣ်. နီၢ်သ့ၣ်နါထံဒီးဘၣ်သ့တိယၤဘၣ်ဝဲလဲၣ်. တတဲဝဲဘၣ် ဘၣ်ဃးလၢသူၣ်, မ့ၢ်တတဲဝဲယမၤဘူးဘူးအတၢ်နတမံၤတၢ်ညီ, မၤတဂ့ၤ ကလံၤဆူၣ်, ဘၣ်ဆၣ်တၢ်ဂ့ၤကသံၣ်န့ၣ် တၢ်နၢဖံးန့ၣ် တၢ်ဂ့ၤဖံးန့ၣ်လီၤ, ကဘၣ်နကုၤ ဝဲတသ့ဘၣ် ဘၣ်မၤယၤ, တၢ်နသွဲၣ်ယၤလီၤ တၢ်နလိဃ့ညီမး, မ့ၢ်တမၤယၤဘၣ် နလိဃ့ဘၣ်ကီကတၢၢ်ကီးလီၤ, လိဃ့ဘၣ်တညီလီၤ, တၢ်ဂ့ၢ်ဝဲဒၣ် နသွဲၣ်နခိၣ်နူာ်မ့ၢ်ဒိၣ်ဘၣ်ဒီး, တကဲထီၣ်နတၢ်အဲၣ်ဘၣ်, တၢ်အဲၣ်ဘၣ်, အိၣ်ခ့နီၤ, ဂိၤမီၣ်တကိးသ့ၣ်တုၤလၢပသွဲၣ်လီၤဝံၤ, လၢလၢကၠီကၠီပတုာ်ထီၣ်ဘၣ် ပလိဃ့ထီၣ်မး ပကဒုးန့ၢ်ကး, ဒီပုၢ်ဝဲၢ်တဘျီဒီးဘၣ်မတၤလဲၣ် အဂ့ၤနီၢ်ကီၢ်လီၤနီၤ, နီၢ်အဲၣ်ဒိးဆှၢဒုးအီၣ်တမူတကိးလၢ, အိၣ်လၢ, တၢ်လီၢ်ကါဃၢၤ ယတၢ်မ့ၢ်ဆှၢကျဲတဖျိဘၣ်ဒီး မ့ၢ်ဆှၢမ့ၢ်, ပကတဲယၤလဲၣ်မ့ၢ်, အကမၤတၢ်က့ဧါ, ကဲန့ၣ်ဟီနီၤ, နီၢ်ကီၢ်န့ၣ်, ယကပာ်က့ၤတနီၤမးနီၢ်ဖျၢၣ် 10, သ့ၣ်သ့ၣ်နီၤ, အသီသီအံၤဘ့မဟါအံၤလီၤအံၤ မ့ၢ် စးထီၣ်ဆှၢဖဲခဲမုၢ်ဆ့ၣ်န့ၣ် အိၣ်ခ့ဒံး မ့ၢ်ဆှၢမ့ၢ်ယံာ်, ပာ်မ့ၢ်အသီဒီး အဝဲကထီၣ်ဘီယၤန့ၣ်မး ဘီန့ၣ်တဟးဂီၤဘၣ်နီၤ, တုၤထီၣ်လံ, ပှၤအိၣ်ဒီးစုပူၤလီၢ် ကိၣ်အူဒိၣ်တဲာ်လီၤနကွၢ်, ဘၣ်သၣ်ဃ့ဒံး တၢ်လၢတၢ်တ့လီၤပာ်လီၤဝဲ ဂိၤမီၣ်တကိးသ့ၣ်ဧၢ, တၢ်ကဲကသံၣ်လဲၤလဲၤလီၤ လိၣ်လၢပဃုသ့ၣ်ညါအီၤ တလၢာ်တကၠီဘၣ်. တၢ်ထံတၢ်တီတ့လီၤပာ်လီၤတၢ်အံၤ, လိၣ်ပဃုသ့ၣ်ညါမ့ၢ်လၢာ်န့ၣ်, ပကသံၣ်ကသီန့ၣ် မ့ၢ်နဘၣ်လဲၤဃ့အီၣ်လၢ ခူပူၤဝ့ၢ်ပူၤဘၣ်မး တဲညီမးလိၤလိၤ. အဝဲပြၢသၣ်ကသၣ်ဃ့, ပှၤနတၢ်န့ၣ် ဘၣ်လံယၤဒ်ကျိာ်, တဲန့ၣ်ဘၣ် နီၢ်ခိၣ်နာ်က့ၤကသံၣ်ခဲလၢာ်န့ၣ်, အဂ့ၤဝဲဒီး, အဂ့ၤယၤတဂ့ၤ, ပှၤကွဲးကၠီနီၢ်ထံလံအီၣ်ဘၣ်အီၣ်ဟီၣ်ခိၣ်ဒီး, အဂုၤဂၤနမၤတပ့ၢ်ဘၣ်, ဒုးအီၣ်ဟီၣ်ခိၣ်တမၢမး, မၤပၢၢ် ယမိၢ် လၢကီၢ်ချၢန့ၣ် နီၢ်ခိၣ်ဒုးအိၣ်န့ၣ်, ယသ့ၣ်ညါဘၣ်, ကၠီဘၣ်န့ၣ်, ယသ့ၣ်ညါဒံးဘၣ် တၢ်ကီၢ်ချၢမ့ၢ်တၢ်လဲၤ တဝီလီၤမးလၢခံတတဲလၢၤဘၣ်ဒ်ကျိာ်, တၢ်လဲၤထီၣ်လဲၤထီယဲန့ၣ်ဘၣ်ဒီး, သ့ၣ်ညါယဲအိၣ်ယဘၣ်ပျၢ်လဲၣ် အိၣ်ဒီးစံမဲန့ၣ်နၤ, အိၣ်ဒီးစံမဲ, ဒီးတၢ်လဲၣ်ဂၤ, ဒီးတၢ်အိၣ်ဒီးစံမဲ, မူခိၣ်န့ၣ် ယအိၣ်ပျၢ်လီၤယမိၢ်, အိၣ်ထံန့ၣ်လၤကပီၤအိၣ်ပျၢ်လီၤ, အိၣ်ဒံးဘၣ်မၤမ့ၣ်အူဖးဆါလဲၣ်လဲၣ်ဂၤ, မ့ၢ်ယၤ တၢ်ကးန့ၣ် ကးတၢ်န့ၣ် မုၢ်လၢ်ပှၤတဲအီၤ တဲနၤ, မ့ၢ်တကးဘၣ်န့ၣ် မ့ၢ်တၢ်ဝံၤလီၤ, ပှၤကးဒီးပှၤတဲတၢ်မုၢ်ဂၤ, ကးဒီးမုၢ်လၢ်ပှၤတဲအီၤ ယကမၢခါဒ်မိၢ်တဲအီၤတမီၤ, ယကမၢယအဲၣ်ဒိးတဲတထံၣ်ကဲ န့ၣ်ပှဲၤတုၤလၢလီၤန့ၣ်, တၢ်အံၤ, အယၢၤနီၤ နီၢ်တုၤနီၤ, ယၢၤမကၤ, အဘိ, ပီပီပှၤ မိၣ်သးအီၣ်ထးခိၣ်ထံယွၤလၢကၠီ မၤတဘၣ်ဘၣ်, နာ်က့န့ၣ်, ဝံၤကဒိၣ်ယဲနီၤ, တံၤသကိးဖိ, တံၤသကိးသ့ၣ် အပ့ၤနီၤ ဝၣ်ဒိၣ်ယတဲနၤ, ဝံၤကဒိၣ်ယဲဘျီ နဆီၣ်တ့ၢ်ယဲမး, ကီနသၣ်ဃ့, လံထီၣ်, နတၢ်န့ၣ်ယဲန့ၣ်, တ့ၢ်ဝဲ, မၤဖီယဲန့ၣ်, ဖီယဲဘၣ်လီၤ, ယဖီမုၢ်ကပ့ၤလဲၣ်, ဒ့ကျိယတဲနၤ နဘၣ်ကံဘၣ်, လၢပတဲနၤန့ၣ် ကနၣ်ဘၣ်ထးခိၣ်မ့ၢ် ယကတဲဖးခဲလၢာ်လၢနမၤယဲအံၤ, ဆါလီၤလံအံၤ, ကးတူၢ်လံန့ၣ်, ပမ့ၢ်အိၣ်လၢသီဃဲၣ်ဒံး, သီဃဲၣ်ဝဲ ယလဲၤကျီတမုၢ်ဘၣ် မကွၢ်ဖဲဒၢးဃၢၤန့ၣ်, အဟးက့ၤသူၣ်တၢ်န့ၣ်ယၤလီၤ. မ့ၢ်သံဘၣ်န့ၣ် သီဃဲၣ်မးလၢဂ့ၤ, တၢ်မ့ၢ်ကမၣ်က့ၤလဲၣ်, နကမၣ်ဝံသးစူၤန့ၣ်, လၢဂ့ၤဖိန့ၣ်, အိၣ်ခ့နီၤ ကိးမုၣ်တကိးသ့ၣ်, ပှ့ၤဖီခံသ့ၣ်တဲဖး, တမူတကိးသ့ၣ်နီၤ တနံၤညါပမၤဝဲဒၣ်ကသံၣ်တခါလၢမ့ၢ်ပြၢအသၣ်နီၤ, ပသွဲၣ်တဲာ်ဒီးအသၣ်ဒီးအဒ့ၣ်ခဲလၢာ်ခဲဆ့နီၤ, အဃိသတးန့ၣ် ဒီပုၢ်ဝဲၢ်မ့ၢ်ဟးက့ၤအိၣ်ဘၣ်ဖုးပှၤဒီး ယကဟ့ၣ်ဒုးစါပၠးသုနီၤ, အီၣ်ပၠးဝဲ, ဒွံးဒီးကွဲကၠီန့ၣ်, တဒွံး, အ့ၣ်ဃံတဒွံးအ့ၣ်ဃံ, အဝဲန့ၣ် ကကဲထီၣ်ဝဲကသံၣ်ကသီတခါလၢတၢ်အိၣ်ဆူၣ်အိၣ်ချ့အဂီၢ်တခါနီၤ, န့ၣ်ပကတဲညီပှဲၤန့ၣ် ယတဲအါဘၣ်ကၠီဘီမး နတၢ်ရၤလၢပှဲၤန့ၣ်ဘၣ်လံဧါသု, တုၤတံၢ်တံၢ်, နတုၤတၢ်မုၢ်, တုၤလၢန့ၣ်, နတုၤဒၣ်နတုၤမုၢ်တုၤလၢကတၢၢ်မ့ၢ်ယၤနၤန့ၣ်, တံတံ ယဲဒၣ်ယတဲနၤအီၣ်ကၠီဘီတမ့ၢ်ဘၣ်မနီၤ, ပတမူတကိးဒီး ပနၢ်ပၢၢ်လီၤသးဂ့ၢ်ဒီး တမ့ၢ်လၢအသးဖီၣ်ပှၤဒံးဘၣ် မ့ၢ်အဒ့ကျိာ်, ပစံးဘျုး တံၤသကိးဒိၣ်မးလၢ တံၤသကိးတံၢ်နီၢ်လၢ အဝဲ နီၢ်ကီၢ်န့ၣ် ဟဲအိၣ်ယၤ ကိးမုၢ်ဂီၤဒဲး ဘၣ်ဘျီဒီး ယတအိၣ်ဟံၣ်ဘၣ်, ဘၣ်ဘျီဒီးယဟးပှၤဒၢး ဘၣ်ဘျီယမံတဂဲၤထၢၣ်ဘၣ် တၢ်လၢယၤယမံလၢဖးဖီမုၢ်ကွၢ်လါ ဘၣ်ဘျီဘျီန့ၣ် ယမံဆူၣ်, တၢ်မံန့ၣ်ပာ်ဒိၣ်အဃိသတးန့ၣ် ယဃ့ဝံသးစူၤဘၣ်ဝဲသ့ၣ်ခံဂၤ, နာ်က့ဒီးတၢ်လၢအကဲ ဘျုးကဲဖှိၣ်မ့ၢ်သ့လၢကစၢၢ်ကျါကလိကျါဒီး ကဒိပၠးဝံၤဒီပုၢ်ဒီဝဲၢ်တမူတကိးဖိဒိၣ်ကၢ်လံၤသ့ၣ်တဖၣ်နီၤ, ကၢ်န့ၣ်နီၤ, တၢ်နကထၢၣ်ကနီၣ်ကၢ်စုဝဲ, စံးဘျုးဒီပုၢ်ဒီဝဲၢ်ဒိၣ်မး နကတဲအါထီၣ်တၢ်သ့ၣ်ညါတဲလၢတဂ့ၤကၠီတဲ, နကထၢၣ်နီၣ်ကၢ်သ့ၣ်ညါတၢ် ဘၣ်လီၤ, တၢ်နါဖးဖီမုၢ်ကွၢ်ပှၤမံၤတမံၤန့ၣ်, တၢ်အိၣ်ဆူၣ်ချ့ဂ့ၤ, တၢ်တခါန့ၣ် မ့ၢ်ညီကလဲၣ်သ့ၣ်ညါဘၣ် အဂ့ၤနီၢ်ကီၢ်လီၤ, ဘိမီတကိးတမ့ၢ်လၢယခံအူခံတူဘၣ်နီၤ, ပှၤယူၢ် ခံ, ပှၤပိာ်ခွါမ့ၢ်မုၢ်ဝဲခါန့ၣ် မံၤယမ့ၢ်ယၤ, မံၤဘၣ်, ပမၤပှၤလၢလံတၢ်န့ၣ်, ပမ့ၢ်ကဲတၢ်ပမၤတၢ်ဒီးပယီၢ်ဒ့မတၤတဂ့ၤလၢၤဘၣ်, ကၢ်န့ၣ် ကွဲးတဂ့ၤအဃိသတး ပအိၣ်ဘှံးလီၤတၢ်ဘၣ်, စံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါ ပှၤထီဘိနီၤ, ပဆၢမုၢ်လၢ်လၢတၢ်ထံတၢ်တီယွၤ က့ၤလီၤကွၢ်လီၤသုဒီးကဲ အကဟုကယာ် နဟံၣ်ဖိဃီဖိဒီးပှၤလၢနအဲၣ်ပှၤလၢဘၣ်ထွဲဘၣ်ဃးနၤခဲဒီးခဲဆ့နီၤ, ကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢ ပသးဒီဖျၢၣ်န့ၣ်လီၤ. တၢ်ဘျုး.